ပဟဲအိၣ်သကိးဘၣ်ပတံၤတဂၤ, သးခုဒိၣ်မး ပတံၤတဂၤဘၣ်ကလံၤ အၢ သရၣ်ဒိၣ်, ပှၤသရၣ်ဒိၣ်ဟဲခံဘျီလံနီၤ, ခံဘျီလံ, ပဟဲအိၣ်သကိးတံၤတဂၤ, မ့ၢ်ကၠီဝါကွၢ် ဒီးတၢ်မုၣ်ဟဲကၠီဒီး သးဒီးတၢ်အီၣ်တၢ်အီ, လၢအမါ အမါ, အမါ အမါ, ဘၣ်ကလံၤ ဘိၣ်ပှဲၤကနံၣ်, ဘိၣ်ပှဲၤကနံၣ်လံ, အိၣ်သကိးဒီး ဟ့ၣ်စၢၤမၤစၢၤ, ဒီးယဒိမုၣ်ဒီးယဒ့မုၣ်ဒီး ယပုၢ်ဒီးယမါ, အပၢ်ဟဲထီၣ်က့ၤလီၤ ဟဲထီၣ်ဟးက့ၤလံဧါ. ယက့ၤတဲပၠးယဲ လၢတၢ်အိၣ်ဖှိၣ်ယတဲပၠး လၢတံၤန့ၣ် ခါယဘၣ်ကလံၤမး, အီ လၢတံၤကိးမၠးဃီ, တံၤကိးမၠးန့ၣ် အခီၣ်ဘၣ်တစဲးဟးမးသ့လၢၤဘၣ်, ကဲဒီနီၤ လံာ်ဒီနီၤလၢကိးမုၢ်ထါ, အဆၢထံ, န့ၣ်နံၤန့ၣ်, နံၤန့ၣ် နံၤန့ၣ်ဒီးလၢလဘဲမ့ၢ်ပဲ, ညါသ့, ကဲသ့, ဘၣ်သးလံာ်ခီၣ်ချၢယဲန့ၣ်, ဝဲလံာ်ခီၣ်ချၢ ကွဲးဒၣ်လီၤ, အိၣ်တၢ်လံာ်ခီၣ်ချၢနီၤ ကၢ်ဘ့ၣ်သိးအန့ၣ်နီၤ လံာ်န့ၣ်နီၤ ဖျိယိၤဟီ, ခလီၤဝါ, ခလီၤဝါယိၤ လၢလဘဲစဲးစဲး, အက့ၢ်ဂံၢ်ဘါကဲဒ်, အက့ၢ်ဂံၢ်ဘါကဲဒ်, ယိၤလံာ်ဘါကၢ်ဘ့ၣ်သိးနဘါယိၤနီၤ နန့ၢ်လါခါဒၣ် နယိၤနဝါတၢ်လီၤနီၤ, န့ၢ်လါခါဒၣ်, မ့ၢ်ဧါ, န့ၢ်လါခါဒၣ်သု, နယိၤနဖိသ့ၣ်နန့ၢ်လါခါ ကဲ နတၢ်လီၤဂၤမုၢ်ဒၣ်ဂၤမုၢ်မနုၤကကွဲးယၤန့ၣ်, ကလံၤ, ချ့မး, မၤဝဲကၢ်လၢဝဲဘၣ်ကွၢ်, အမၤကၢ်ဘ့ၣ်သိးနီၤ လံာ်တကၢ်ဘၣ်ကွၢ်အံၤနီၤ, တၢ်ဟဲတကပၤရ့လ့လီၤနီၤ ရှဲနီၤ, လၢယတဲတံၤတဂၤ, လၢယတဲတံၤတဂၤန့ၣ် အနီၢ်ဝ့ၤပၠးတက့ၢ်နၤကၢ်လိာ် ဟဲကိညၢ်လီၤ, မ့ၢ်ဧါ, နီၢ်အံၤ, အ့န့ၢ်မၤသ့ဒံး, ယိၤ, အီလါမၤန့ၢ်ဒံး, အီလါမၤန့ၢ်ဒံး, လိၤယၤ, မ့ၢ်, မီၤကၠီလီၤအိၣ်လိၣ်ဂၤ မီၤကၠီအိၣ်လိၣ်ဂၤ နီၢ်ကးလၢသ့နီၤ နအိၣ်လၢကါခီထါ, ကါယိၤကဲဂ့ၤ ယချါယထံၣ်ဆါ, အီလါမၤန့ၢ်, မၤပသ့လၢ, ဝဲဘၣ်တၢ်တိၤအသးပိာ်ဝဲတီၢ်တၢ်လၢ YouTuber ဒံးကဲန့ၣ်, မ့ၢ်နမၤကၠိန့ၣ်လီၤ ခယိၤနအိၣ်လၢကါနီၤ နယူဒၣ်နအိၣ်တၢ်တၢ်အိၣ်ထမဒါ အနုာ်လိၤလီၤမး ထူဘၣ်န့ၣ်နုာ်အိၣ်လၢကါ, မနီၢ်သိးယလီၤနီၤ, နီၤမ့ၢ်န့ၣ်ယနုာ်အိၣ်လၢကါ, ကဂ့ၤအဖးဒိၣ်ယၤခါယိၤ, ဆံးသံနီၤ လါသၢလီၤလံလီၤယဲၢ်လီၤဝဲဒၣ်ဟီ, လၢထါသၢ, ဆလါစီၤ အိၣ်လူမီၢ်သးထၢဒၣ်ယၤ ဆံးပၠးသံနီၤ မချဲတဲ, ခုမဆါဆံးသံလီၤနုာ်လီၤသး, ကးစၢၤသ့ယဲၢ်ပၢ ဆလါဂၤနီၤန့ၣ်, ဆလါဆံးအၢတဂၤနီၤ, ဒ်ဘၣ်သ့ယဲၢ်, သ့ယဲၢ်ကျိၤဧါလီၤဘၣ်, ဘၣ်သ့ယဲၢ်, ဘျီသး, နမၤကၠိနီၤနီၤသးအ့ၣ် ကထါ, ထးခနၢသ့ယဲၢ်ပှဲၤနီၤသးအ့ၣ်, ပဲၤကုပဲၤခီဆူနီၤနီၤ မ့ၢ်နခူနီၤဂၤပှဲၤနီၤသးအ့ၣ်ဟီ, ကနီၤသးနီၤဆံးသံနီၤ, လၢထးနီၤ 3050, လၢနုာ်နီၤဆံးသီနီၤသၢထး, နုာ်လၢမီၢ်ဘျဲ ဆံ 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 သ့ဝဲအိၣ်ပတၢၢ်လၢပျၢ်, ဝဲဒၣ် နုာ်တၢ်တဂဲၤဆံလၢထး, 3050, နုာ်တၢ်တသီနုာ်ထး ဝဲဒ်ကျိၣ်စ့ဘၣ်မဘျါသိး, ဘၣ်ဆၣ်ဘၣ်လၢထလဲဒီး မၤကျဲလံယၤဃုသံလၢလၢ, ကျိၣ်တၢ်ဖျၢၣ်ကးစၢၤသ့အပၢ်, ဆံဝဲသံလၢဟါ, ဘၣ်အဃုဆလါလၢသီ, ဆလါဒ်ဘၣ်သ့ယဲၢ် အိၣ်မီၢ်သးထၢၣ် စီၤယါထံၣ်လီၤ, မ့ၢ်, စီၤယါထံၣ်အိၣ်မီၢ်သးထၢၣ်, အိၣ်မီၢ်သးထၢၣ် ဆလါဆံးသံ, ဖုသံဂ့ၤမးလီၤ. ပှၤခရံာ်ဖိလီၤ. အမါတယိာ်. အမါလၢတလၢၤ. ပတံၤမ့ၢ်မ့ၢ် အိၣ်လၢမီၤစထၢၣ်န့ၣ်တဲဝဲ. မီၤသးထၢၣ်. ဆံးသံဂ့ၤမးလီၤ, ဖုသံဂ့ၤမးလီၤ. နမၤကၠိလၢန့ၣ် တဆလၢလဂၤယၤဘၣ်နီၤ, ယူကၠူယူခီ, ခူနီၣ်ဂ့ၤ ပဲာ်စုပဲာ်ခီ, ယိၤ, အိၣ်န့ၣ်ယၤတသံနီၤ, ဆံးဒ်နီၤ, တဲဒီးယိၤမၤ, ယိၤတတဲယိၤ, ဘၣ်တဲပာ်ယဲကဆံး, ယဲထံနီၤဖျီၣ်လၢနယဲဖီ, လၢနယဲဖီဖျီၣ်ဟီ, ယိၤ, နီၤကနမၤကၠိနီၤယအီလိၣ်, ယဲဖီ, လၢနယဲဖီ, အန့ၣ်ဘၣ်ဆိနါန့ၣ်, ပှၤဝဲတၢ်ကိးကျါ, ဆလၢဘၣ်ယဲလီၤ, ဆံးသံယဲ, ဃုပီၢ်စူၤကၠီ, ဆဘၣ်နီၤဝဲထၢနၤဒၣ် ဆါဝဲက့ၤဝဲဒၣ်, က့ၤဆူဖးနိၣ်, က့ၤဆူဖးဖးကဆါကဲး, အဝဲသွံၣ်ကၠိကၠိ, အဂီၢ်ဂီၢ်. ကစၢ်ယွၤကလုၢ်တခါလၢလံာ်စီဆှံပူၤ တဲဝဲဒၣ်လံာ်ရိမ့ၤ ဆၢဖးဒိၣ် 12 ဆၢဖိ 12 တဲဝဲ, လၢတၢ်မုၢ်လၢ်အပူၤန့ၣ်သးခုတက့ၢ်, လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်, လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. အခီပညီန့ၣ် ပကဘၣ်အိၣ်ဒီးပတၢ်မုၢ်လၢ်နီၤ, တၢ်လၢတၢ်မုၢ်လၢ်န့ၣ် ခီပညီန့ၣ် ပတၢ်နာ်န့ၢ်ကစၢ်ယွၤလီၤ. အဃိသတးဒီး ပဝဲပှၤဟီၣ်ခိၣ်ဖိဒ်ဒီး ပမၤတၢ် လဲၤခီဖျိတၢ်နးတၢ်ဖှီၣ်လီၤ. တနီၤနီၤန့ၣ် လၢတၢ်ဖှီၣ်တၢ်ယာ် လၢသူၣ်လၢသး တနီၤန့ၣ် လၢတၢ်ဆူးတၢ်ဆါ အိၣ်ဝဲကလုာ်ကလုာ်လီၤ. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်တဲဘၣ်ပှၤလၢဝံသးစူၤ, လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. ဘၣ်ဆၣ်ဒီး ပတၢ်ကီတၢ်ခဲတၢ်နးတၢ်ဖှီၣ်တခါအံၤလၢပပူၤန့ၣ် တၢ်မုာ်တၢ်ခုၣ်လီၤ. ပန့ၣ် ပအိၣ်ဒီးတၢ်မၤနၢၤလီၤ. ခိၣ်နၢ်ဟဲ, ကၠိနၤလၢတံၤတံၤဃၢန့ၣ်, ကစၢ်သးဘိယွၤဧၢ, မ်ယွၤမံၤကဘၣ်တၢ်စံးထီၣ်ပတြၢၤအမ့ၢ်တက့ၢ်. တကတီၢ်အံၤ ပဟဲတုၤအိၣ်ကဒီးပတံၤတဘျီကဒီး, ပထံၣ်ဘၣ်အဝဲဒၣ်ဆ့ၣ်နီၤမၤဟူးမၤဂဲၤအစုဒ်သိးဒီး ကက့ၤဘၣ်လီၢ်ဘၣ်စးက့ၤလီၤ. ကစၢ်ဧၢ, အဆိန့ၣ် ပသ့ၣ်ညါလၢကစၢ်ကပျၢ်ကွံာ်ပတၢ်ဂံၢ်စၢ်ဘါစၢ်, တူၢ်လိာ်ဒိကနၣ်ဘၣ်ပတၢ်ဃ့လၢကတီၢ်ဒီးနၣ်ရံၣ်ခဲဆ့ကၤမ့ၢ်တက့ၢ်. ပၢ်စီဆှံယွၤဧၢ, ဒ်န့ၣ်အသိးပတံၤအနီၢ်ကစၢ်ဒၣ်ဝဲ, ကစၢ်ကဆိၣ်ဂ့ၤကတဲာ်ကတီၤမၤစၢၤက့ၤအတၢ်မၤဘျါလၢအဝဲဒၣ်အဂီၢ်, ပနာ်ပတန့ၢ်ပတၢ်မုၢ်လၢ်အံၤဆူကစၢ်သးဘိယွၤအအိၣ်, ပတၢ်တူၢ်ဘၣ်တၢ်ဆူးတၢ်ဆါ ပတံၤအနီၢ်ကစၢ်အတၢ်တူၢ်ဘၣ်တၢ်ဆူးတၢ်ဆါအံၤန့ၣ် လၢကစၢ်သးဘိယွၤအအိၣ် ကက့ၤဝဲအကျဲဖျၢၣ်န့ၣ် ကစၢ်ဧၢ, နသ့ၣ်ညါန့ၣ်ခဲလၢာ်လီၤ. အဃိသတးဒီး ပတၢ်မုၢ်လၢ်အိၣ်လၢကစၢ်သးဘိယွၤအအိၣ်, ဒီးတၢ်မၤဘျါအိၣ်လၢကစၢ်သးဘိယွၤအအိၣ်, ဒီးပနာ်လၢကစၢ်သးဘိယွၤ ကထီၣ်ဘၣ်စ့ၢ်ကီးပတံၤအသး, ဒီးကစူၢ်ထီၣ်ဘၣ်အသးအတၢ်ဂံၢ်တၢ်ဘါ. တၢ်ဘျုးနီၤတံၤနီၤ, တၢ်ဘျုး ယွၤဆိၣ်ဂ့ၤနီၤတံၤ, ထံၣ်လိာ်သးလၢခံ, မ့ၢ်လၢအထွဲဒုးကနၤနီၤ, ဟါ, လၢအထွဲတကပၤဃီ, န့ၣ်ဘၣ်, တၢ်ဘျုး တၢ်ဘျုး အိၣ်ဆူၣ်ထီၣ်ချ့ချ့ဒံး, ဘျါအံၤချ့ချ့, ဝဲပသ့ၣ်ညါမ့ၢ်ကီးန့ၣ်လီၤ, တၢ်ပတသ့ၣ်, လၢတၢ်အိၣ်ဖှိၣ်န့ၣ် နဘၣ်ယိၣ်နဖိဒၣ်ဘၢဟီ နဘၣ်ထါဖျီၣ်ခိၣ်ခိၣ်ဃံသဲး, ခိၣ်ဃံကၠူသဲး, ကဲ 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 ကဲလီၤ, ဝါ မၤယါဖဲလဲၣ်, ကးဝဲခီဘိဒီး, အနီၢ်ဘၣ်ထါအိၣ်လၢၤဘၣ်, ဘၣ်လူၤဒၣ်နီၢ်ခါဆူၣ်ဒံး, ဘၣ်လူၤခါဆူၣ်ဒံး, အနၢ်ပၢ်နၢ်ဒၣ်ဟီ, ထံၣ်သူအဖျီၣ် 50 ဒံး, အမ့ၢ်တၢ်နီၢ် လၢဖီလၢမၤက့ဟီ, အဘျီဂဲၤထါဖျီၣ်ခိၣ်ခွံနီၤ, ကစၢ်, မ့ၢ်ဖျိမၤဘၣ်ဘၣ်ယူၤဖျိနီၢ်ကဲဒံးဧါ, ဘၣ်ကဆ့ဝဲလၢ, 50 နီၢ်စၢ်ဒၣ် မ့ၢ်တၢ်နဘၣ်ဖျီၣ်လၢဖီ 50 ဒံး, ဝဲ ဝဲနစံးအါလဲၣ်န့ၣ် ဟဲဖျီၣ်ဖျိဂ့ၤလၢခဲ ဖျိမ့ၢ်ဂဲၤကျၢၤလီၤ, နလၢဖျီၣ်ဖျိခဲ, လဲၤတချုးဘၣ်, လဲၤတချုးဘၣ်, တမ့ၢ်လီၤဟီ, ယမၤနီၢ်ဘၣ်လီၤ, ဘၣ်လီၤ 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 နနမ်းကဲအိၣ်ဒၣ်, ခံဂၤအဖိသဒါတဲကၢ်, ကၢဝဲညါကၢ, ကဲ အိၣ်မးဆူချၢ်မုၢ်ထးဝံၤဟီ ယကၢကိးဟီ, ကဲ ယကၢ ယကၢ, ထးဝံၤယကၢ, ယကၢ,